ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်, တဂီၤညါအံၤအိၣ်ဒီးတၢ်ကစီၣ်ပိာ်ထွဲတခါဒီး ဖဲမဟါတနံၤယတဲဂုာ် အဝဲပှၤကွၢ်တၢ်ဖိသ့ၣ်တဖၣ်လၢအမဲရကၤကီၢ်ခိၣ် အဝဲတဲဝဲဒၣ်လၢ သးကတိၤတၢ်ဒီးအဝဲ Hezbollah ဒ်သိးဒီးအသုတခးအံၣ်စရ့လးတဂ့ၤ, ဒီးဖဲန့ၣ်န့ၣ်ဒီး Hezbollah န့ၣ် အၢၣ်လီၤတူၢ်လိာ်ဝဲဒၣ် မုၢ်မုၢ်နီၢ်နီၢ် အံၣ်စရ့လးသနာ်က့တဲဝဲဒၣ်လၢ တခးအဝဲဒၣ် Lebanon လၢၤက့ဘၣ်, ဝံၤဘျီန့ၣ်ဒီးကသုးက့ၤ ကဂုၤကဒါက့ၤအသုးသ့ၣ်တဖၣ်အခံကကန့ၣ်မး, တၢ်ကစီၣ်န့ၣ်ဒီး ဖဲန့ၣ်န့ၣ် ဖဲယတဲဂုာ်သုဖဲမဟါန့ၣ်ဒီး မၤသးဒ်သိးဒီးလဲၤသး ဘျ့ဘျ့ဆှီဆှီလီၤ. ဘၣ်ဆၣ်သနာ်က့ဖဲမနၤ ယလဲၤထံၣ်န့ၢ်ဝဲဒၣ်တၢ်ကစီၣ်တခါ မ့ၢ်ဝဲဒၣ်တၢ်ကစီၣ်ပိာ်ထွဲ လၢ PPTV အဝဲကွဲးလီၤဃာ်ဝဲဒၣ် အခိၣ်တီတဲဝဲဒၣ်လၢ Trump หัวเสีย ซัด Netanyahu ดันทุรังบุกเลบานอน တဲဝဲဒၣ်လၢအမဲရကၤကီၢ်ခိၣ် Trump ပှၤအဝဲပယီၤတဲဝဲစ့ၣ်ညံ ဘၣ်ဃးဒီး Netanyahu လဲၤနုာ်လီၤခးလဲၤလူၤတၢ်လၢ Lebanon ကီၢ်အဂ့ၢ်အကျိၤန့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲမနၤ ဖဲလါထီၣ် 2 သီ 6 2026 ဝံၤဘျီန့ၣ်ဒီး အဝဲဒၣ် တၢ်ကစီၣ်န့ၣ်ဒုး တၢ်တခါအံၤမး အဝဲစးထီၣ်ကွဲးဝဲဒၣ်တၢ်ဂ့ၢ်ဖဲယတဲဂုာ်သုဖဲမုၢ်ကၢၤန့ၣ်လီၤ. ကကွဲးဝဲဒၣ်ဝံၤဘျီန့ၣ်ဒီး အဝဲဟဲက့ၤဝီကၠီၣ်ကဒါက့ၤလၢတၢ်တခါအံၤ, တၢ်ဃိသတးဒီးတၢ်တခါန့ၣ်ဒီး ယတဲဂုာ်သုဖဲမဟါလံအဃိ ယတတဲထးလၢၤဘၣ်. ယကတဲကဒါက့ၤတၢ်ဂ့ၢ်လၢအသီလၢအဖျါထီၣ်တခါအံၤန့ၣ် ပှၤလၢအပာ်ဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ် Axios အတၢ်ကစီၣ် အဝဲဟဲပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤလၢသူဝဲဒၣ်တၢ်ကတိၤလၢ exclusive အတၢ်ကတိၤ အဝဲ Axios န့ၣ် အဝဲပာ်ဖျါထီၣ်ဝဲဒၣ်တဲဝဲ Trump အသးတမုာ်ဘၣ်ဒိၣ်ဒိၣ်မုၢ်မုၢ် လၢ Netanyahu အဖီခိၣ် ဘၣ်ဃးဒီးအံၣ်စရ့လး လဲၤမၤဆူၣ်ထီၣ်ဝဲဒၣ်တၢ်ဒုးတၢ်ယၤလၢ Lebanon အကီၢ်န့ၣ် အခီပညီန့ၣ်ဒီး ခါခါအံၤန့ၣ်ဒီး လၢအမဲရကၤဒီး Iran ခီန့ၣ် ကတိၤသကိးတၢ်ပတုာ်တၢ်ခးအဂ့ၢ်မး, အဃိန့ၣ်ဒီး မ့ၢ်သ့ခီန့ၣ်ဒီး အဝဲ Trump န့ၣ် တဘၣ်သးဟ့ၣ်လၢအမဲရကၤ ဝံသးစူၤ တဘၣ်သးဟ့ၣ်အံၣ်စရ့လး လဲၤဂဲၤပျုၢ်ဂဲၤဆှးလၢန့ၣ်ဘၣ် ကကန့ၣ်န့ၣ် ကဘၣ်ဒိဘၣ်ထံးတၢ်စံးကတိၤသကိးတၢ်, အဃိသတးဒီးန့ၣ်ဒီး Netanyahu ဟီတပတုာ်ဘၣ် လၢတၢ်ဂ့ၢ်တခါန့ၣ်အဃိန့ၣ် Axios တဲဝဲဒၣ်လၢအမဲရကၤကီၢ်ခိၣ်ပှံၢ်ထီၣ်တၢ်ဖးဒိၣ် သးတမုာ်ဘၣ်ဖးဒိၣ်, ဝံၤဘျီန့ၣ်ဒီး အဝဲပာ်ဖျါထီၣ်ဝဲဒၣ် အတၢ်ထံၣ်သ့ၣ်တဖၣ်န့ၣ် လၢအဝဲတၢ်ကတိၤသကိးတၢ်ဒီး TV ဖဲမုၢ်တနံၤ ဖဲအပူၤကွံာ် ဒီးတၢ်ကတိၤတဘျီန့ၣ် တဲဝဲဒၣ် အမဲရကၤကီၢ်ခိၣ်သူတၢ်ကတိၤပှၤကၠါရး ယိၤတၢ်ကစီၣ်ကွဲးဝဲဒၣ် ซึ่งเต็มไปด้วยคำสบถหยาบคาย တၢ်လၢ สบถหยาบคาย န့ၣ် အခီပညီပှဲၤမးဒီးတၢ်ဆိၣ်တၢ်ထု တၢ်ကတိၤလီၤရၢၢ်လီၤစၢၢ်သ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ ပှၤဘၣ်မူဘၣ်ဒါတဂၤ အမဲရကၤပှၤဘၣ်မူဘၣ်ဒါတဂၤ အဝဲပာ်ဖျါထီၣ်ဝဲဒၣ် ကကးအံၤ ယကဖးလၢယိၤကျိာ်ခဲကီး သုကတဲဒီးယတဲတဲသီ အဝဲအမဲရကၤကီၢ်ခိၣ် တၢ်ကစီၣ်ကွဲးဝဲဒၣ်ကကးအံၤ တဲဝဲ ทรัมป์บอกกับเนทันยาฮูว่า หากยังดันทุรังทำตามคำขู่ที่จะทิ้งระเบิดใส่เมืองหลวงของเลบานอน มันจะยิ่งทำให้อิสราเอลถูกโดดเดี่ยวจากสังคมโลกมากขึ้น တၢ်ကတိၤန့ၣ် အဝဲ Trump သူဝဲဒၣ်ကကးအံၤ အဝဲန့ၣ် ပှၤဘၣ်မူဘၣ်ဒါတဂၤပာ်ဖျါထီၣ်ဝဲဒၣ်လီၤ. တဲဝဲဒၣ်လၢအဝဲ Netanyahu န့ၣ် မ့ၢ်ဟူးဂဲၤဒံး မ့ၢ်လဲၤတၢၤလီၤဒံး မ့ၢ်ပိၢ်မ့ၢ်လဲၤခးလီၤဒံး Lebanon ရုၢ်ရုၢ်န့ၣ် အဝဲန့ၣ် တဲဝဲဒၣ် ကကဲထီၣ်တၢ်ကီတၢ်ခဲလၢအံၣ်စရ့လးအနီၢ်ကစၢ်ဒၣ်ဝဲအဂီၢ်လီၤ. ဘၣ်မနုၤအဃိသတးလဲၣ် ခဲခါအံၤန့ၣ်ဒီး အဝဲ Trump စံးဝဲဒၣ်လၢ ကီၢ်ဒီဒူၣ် လၢညါန့ၣ် အဲၣ်ဘၣ်အံၣ်စရ့လး သးကညီၤဘၣ်အံၣ်စရ့လး ခီဖျိလၢမ့ၢ်ကီၢ်ဆံးဆံးကိာ်ဖိတဘ့ၣ် လၢအိၣ်လၢဒုၣ်ဒါအကျါ ဘၣ်ဆၣ်သနာ်က့ခဲခါအံၤ တဲဝဲဒၣ်ထံကီၢ်သ့ၣ်တဖၣ်တနီၤနီၤန့ၣ် တဘၣ်သးရ့ ကဘၣ်သးပာ် ပကတဲကလီၤလၢပာ်တယုၢ်က့ၤ အံၣ်စရ့လးကီၢ်ထဲတဘ့ၣ် ကကးန့ၣ် အါထီၣ်ရုၢ်ရုၢ်လီၤ တဲဝဲ. ဝံၤဘျီန့ၣ် ကွဲးဝဲဒၣ် โดยทรัมป์บอกกับเนทันยาฮูด้วยประโยคที่ว่า တၢ်တခါမ့ၢ်ဖးဂ့ၤမ့ၢ်တဂ့ၤလဲၣ် လၢကီၢ်လၤဝါကျိာ် You're fucking crazy အဝဲတဲဝဲဒၣ်လၢ Trump သူတၢ်ကတိၤတဖျၢၣ်အံၤ ဒီးအဝဲဒၣ် Netanyahu အခီပညီနၤန့ၣ် နလွဲၤဖးယံာ်လံ ကကးန့ၣ်မး. ဝံၤဘျီန့ၣ် Trump တဲဝဲဒၣ်ကကးအံၤ ถ้าไม่มีฉัน แกคงไปอยู่ในคุกแล้ว တဲဝဲဒၣ် အတဲ Netanyahu မး တဲဝဲဒၣ် အမ့ၢ်တအိၣ်ဒီးယၤဘၣ်န့ၣ် နမ့ၢ်တအိၣ်ဒီးသးဘၣ်န့ၣ် နၤန့ၣ်နလီၤလၢကုပူၤယထးလံ ฉันเนี่ยเป็นคนช่วยชีวิตแกไว้ ตอนนี้ทุกคนเกลียดแกกันหมดแล้ว และทุกคนก็เกลียดอิสราเอล ก็เพราะเรื่องนี้แหละ တဲဝဲဒၣ် သးအံၤလီၤ မ့တမ့ၢ်လၢသးဃိဘၣ်န့ၣ်ဒုး နၤဒုးနလီၤလၢ ICJ အဃိာ်ပူၤယထးလံ ခဲခါအံၤန့ၣ် ခီဖျိလၢသးအဃိန့ၣ်ဒီး မၤသးဒ်သိးလၢသးမၤစၢၤထူၣ်ဖျဲးထီၣ်က့ၤနၤလီၤ. ခဲခါအံၤန့ၣ် တဲဝဲဒၣ် ပှၤကိးနီၢ်ဂၤဒဲး သးဟ့နၤလံကွၢ်နၤတမုာ်ဘၣ် အဝဲန့ၣ်အတဲ Netanyahu ကန့ၣ်န့ၣ်လီၤ. ဒီးဒ်န့ၣ်အသိးတဲဝဲဒၣ် ပှၤကိးနီၢ်ဂၤဒဲး သးဟ့စ့ၢ်ကီးအံၣ်စရ့လးန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ဟဲသးခီဖျိလၢ အံၣ်စရ့လးတကနၣ်တၢ်ဘၣ် ယၤလဲၤလူတၢ်ဖဲတၢ်ပတုာ်တၢ်ခးအခါန့ၣ် ကန့ၣ်န့ၣ် ဝံၤဘျီန့ၣ် ကွဲးဝဲဒၣ် တဲဝဲ เจ้าหน้าที่สหรัฐแหล่งข่าวอีกราย ยังเปิดเผยว่า ทรัมป์โกรธจัด และมีอยู่ช่วงหนึ่งถึงกับตะโกนใส่เนทันยาฮูว่า What the fucking are you doing? นี่แกทำอะไรอยู่ အဝဲန့ၣ် ပှၤဘၣ်မူဘၣ်ဒါလၢအဂၤတဂၤ အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ် Trump သးအ့န့ထီၣ်တၢ်တဆံးကီးဘၣ် အိၣ်တတီၤတဲဝဲဒၣ် အဝဲသူဝဲဒၣ်တၢ်ကတိၤမၤသးဒ်သိးဒီးကိးဃာ်ဝဲဒၣ် Netanyahu န့ၣ် လၢတၢ်ကတိၤဖဲယဖးမ့ၢ်ကလၢကလီၤဝါကျိာ်န့ၣ် What the fuck are you doing? နမၤမတၤဒုလဲၣ်ခဲခါအံၤန့ၣ် တဲဝဲဒၣ် ဝံၤဘျီန့ၣ်ဒီး ကွဲးကဒီးဝဲတဲဝဲဒၣ် เจ้าหน้าที่สหรัฐบอกอีกว่า ทรัมป์รับรู้ว่ากลุ่มเฮซบอลเลาะห์เป็นฝ่ายระดมยิงใส่อิสราเอลก่อน และอิสราเอลจำเป็นต้องป้องกันตัวเอง แต่ในช่วงไม่กี่วันที่ผ่านมา ทรัมป์รู้สึกว่าเนทันยาฮูเริ่มยกระดับความรุนแรงเกินกว่าเหตุ အဝဲပှၤဘၣ်မူဘၣ်ဒါန့ၣ် ပာ်ဖျါထီၣ်ကဒီးဝဲ တဲဝဲဒၣ် Trump ဒုးသ့ၣ်ညါဝဲဒၣ်ကစီဒီဒါဃီ လၢ Hezbollah န့ၣ် မ့ၢ်ပှၤလၢအခးဆိအံၣ်စရ့လး အဃိသတးဒီးန့ၣ်ဒီး အလီၢ်အိၣ်လၢအံၣ်စရ့လးန့ၣ် ကဒီသဒၢလၢအနီၢ်ကစၢ်သး ဘၣ်ဆၣ်နာ်က့ တဲဝဲဒၣ်ဖဲတၢ်ဆၢကတီၢ်စှၤသီအတီၢ်ပူၤအံၤန့ၣ် Trump န့ၣ်ဒုး ပလၢၢ်ဘၣ်ဝဲဒၣ်မး လၢ Netanyahu အမၤတၢ်တခါန့ၣ်ဒုး အတလၢအခၢးလံမး အခီပညီန့ၣ်ဒီး အါန့ၢ်ဒံးတၢ်ဒီသဒၢလီၤနီၢ်ကစၢ်သးလံ အပတီၢ်လၢတၢ်မၤလ့ၤတူာ်လ့ၤတီၤ အီၣ်ကတူၢ်အီၣ်ကလီၤက့ၤပှၤဂၤထံကီၢ်ကန့ၣ်မး အဃိသတးဒီးန့ၣ်ဒီး Trump စံးဝဲဒၣ်လၢအတၢ်န့ၣ် အါတလၢလံ ဝံၤဘျီန့ၣ် ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ် นอกเหนือจากคำขู่เรื่องเบรุตแล้ว อิสราเอลยังได้ขยายปฏิบัติการภาคพื้นดินทางตอนใต้ของเลบานอนอีกด้วย တဲဝဲဒၣ်လၢ တမ့ၢ်ထဲလၢအံၣ်စရ့လး မၤပျံၤဝဲဒၣ်ဘ့ရူး လၢကလဲၤတၢၤလီၤမ့ၣ်ပိၢ်န့ၣ်ဘၣ်. အံၣ်စရ့လးသနာ်က့ လၢခိသူခိၣ်တပၤန့ၣ်ဒီး ပျၢ်လီၤဝဲဒၣ်အသုးလၢ Lebanon အကီၢ်ဆၢလးတကပၤ တဲဝဲဒၣ်. นอกจากนี้เจ้าหน้าที่สหรัฐอีกรายระบุว่าทรัมป์มีความกังวลต่อข้อเท็จจริงที่ว่าอิสราเอลได้สังหารพลเรือนในเลบานอนไปเป็นจำนวนมาก တခါဒ်အံၤ တဲဝဲဒၣ်တၢ်လၢ အမဲရကၤကီၢ်ခိၣ်အိၣ်ဒီးတၢ်ဘၣ်ယိၣ်ဒီးအသးတမုာ်ဘၣ် တၢ်ဂ့ၢ်တၢ်ကျိၤန့ၣ် ဟူထီၣ်ဝဲဒၣ် တဲဝဲဒၣ်လၢအံၣ်စရ့လးအသုးလဲၤနုာ်လီၤဝဲဒၣ် လၢ Lebanon အကီၢ်အဆၢကတီၢ်ခါန့ၣ် အိၣ်ဒီးတၢ်မၤသံမၤဝီပှၤ Lebanon ဖိသ့ၣ်တဖၣ် အနီၣ်ဂံၢ်အါမး တဲဝဲ. တၢ်ဂ့ၢ်တၢ်ကျိၤတခါန့ၣ် Trump န့ၣ် နၢ်ဟူဝဲဒၣ်ကန့ၣ် အဃိသတးဒီးန့ၣ်ဒီး အဝဲအိၣ်ဒီးတၢ်ဘၣ်ယိၣ်ဒီးအသးတမုာ်ဘၣ်. လၢအကတၢၢ်န့ၣ် ကွဲးက့ၤဝဲဒၣ် และเขาไม่เห็นด้วยกับการที่อิสราเอลถล่มตึกพังทั้งหลัง เพียงเพื่อกำจัดผู้นำเฮซบอลเลาะห์แค่คนเดียว တၢ်ကစီၣ်န့ၣ် ကွဲးဝဲဒၣ်လၢအကတၢၢ်ကန့ၣ် တဲဝဲဒၣ် Trump ပာ်ဖျါထီၣ်ကဒီးဝဲဒၣ်တခါ တဲဝဲဒၣ်လၢ အဝဲတထံၣ်ဃုာ်ဝဲဒၣ်ဒီးအံၣ်စရ့လးဘၣ် တခါ တဲဝဲဒၣ် အံၣ်စရ့လးန့ၣ် ခီပညီကမၤသံဝဲဒၣ် Hezbollah အခိၣ်တဂၤလီၤ. ဘၣ်ဆၣ်နာ်က့ဒီး အဝဲတပျံၤဝဲဒၣ်ဟံၣ်တၢၤဒီတဖျၢၣ်န့ၣ် လီၤသဝီဃုာ်ဝဲဒၣ်လၢကၠီကလးန့ၣ်လီၤ. အခီပညီအဲၣ်ဒိးစံးဝဲဒၣ်လၢနမ့ၢ်ကမၤသံပှၤတဂၤဒီး တၢ်သ့တၢ်ဘၣ်လၢအိၣ်ဒီးနၤတအိၣ်ဒီး နမၤသံပှၤထဲတဂၤသ့, နလဲၤတပျံၤဟံၣ်တၢၤဒီဖျၢၣ်လီၤ တၢ်ဘီလၢဟံၣ်တၢၤပူၤဘျးပျီ အဲၣ်ဒိးစံးဝဲဒၣ် ကကန့ၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီး မ့မ့ၢ်လၢတၢ်တခါအံၤန့ၣ်ဒုး အဝဲ Axios ပာ်ဖျါဝဲဒၣ်တၢ်ဂ့ၢ်တၢ်ကျိၤတခါဒုးဖးန့ၣ်လီၤ. Exclusive ပှၤတၢၢ်လီၤ. မ့ၢ်တၢ်ဂ့ၢ်တၢ်ကျိၤတခါလၢယဆိကမိၣ်သး ပှၤလၢမ့ၢ်အဲၣ်ဘၣ်အဝဲ Trump ဒုးပာ်ဖျါတဘူၣ်ဘၣ် တဲညီလိၤလိၤ. မ့ၢ် Axios အတၢ်ကစီၣ်အံၤန့ၣ် အအိၣ်ဒီးအတၢ်ထံၣ်ဒ်လဲၣ်လၢ Trump အဖီခိၣ်ဒုးတဲတသ့ဘၣ်. အဝဲဟံးန့ၢ်ဝဲဒၣ်တၢ်ကတိၤသ့ၣ်တဖၣ်အံၤ ဟဲပာ်ဖျါထီၣ်ဝဲဒၣ်ဘူၣ် အဃိသတးဒီးန့ၣ်ဒီး ဒ်သိးဒီးယိၤအတၢ်ကတိၤတဲဝဲဒၣ်န့ၣ်လီၤ ความลับไม่มีในโลก ဟီၣ်ခိၣ်အံၤ တၢ်ဘံၣ်တၢ်ဘၢတအိၣ်ဘၣ် နမၤတၢ်ဖဲလဲၣ်ဂ့ၤ မုၢ်တနံၤကဖျါထီၣ်တၢ်တၢ်ယံာ်ယံာ်န့ၣ်မး. အဃိသတးဒီးန့ၣ်ဒီး ခီဖျိလၢတၢ်စံးတၢ်ကတိၤတခါန့ၣ် ဟဲဟူထီၣ်သါလီၤက့ၤဝဲဒၣ်လၢတၢ်ကစီၣ်သန့အပူၤန့ၣ်လီၤ. အဝဲအံၤန့ၣ်ဒီး ယကွၢ်န့ၣ်ဒုး တၢ်တနံၤအံၤမး တၢ်တနံၤအံၤ ယဆိကမိၣ်သး အကဟဲတုၤဒၣ်တၢ်လီၤ ယဆိကမိၣ်န့ၣ်မး. တၢ်ယကွၢ်ဘၣ်မတၤလဲၣ် ကီၢ်ခိၣ်ခံဂၤန့ၣ် အတၢ်ထံၣ်န့ၣ်ဒုး လၢဒုၣ်ဒါဖီခိၣ်န့ၣ် ပကတဲတ့ၢ်မးလၢညါ Trump န့ၣ် ယဆိကမိၣ်သးလၢပှၤမၤလံကျၢၤတဂၤက့လီၤ. မ့ၢ်တုၤလၢ တၢ်ဒုးအစ့ၣ်လဲၤတတဲာ်တတီၤဘျီန့ၣ် မၤသးဒ်သိးဒီး အတၢ်သူၣ်ကညီၤသးကညီၤ အတၢ်ဒိသူၣ်ဒိသးအိၣ်ဒံးတနီၤဒံး. မ့မ့ၢ်လၢယ Netanyahu ဒုး ပှၤဝဲန့ၣ် ပှၤပှံၤယဲ ယိၤကိးဝဲဒၣ်လၢ စးယံၤမး ပမ့ၢ်အီၣ်ဒိ လၢထိၣ်န့ၣ် အဝဲမ့ၢ်ဝဲဒၣ်လၢလံာ်ကြီကြာ် တမ့ၢ်လၢ အဝဲဒၣ်ထိၣ်ကးခဲဘၣ်. မ့မ့ၢ်ထိၣ်ကးခဲခီ ကံၣ်ပျၢ်တအိၣ်ဘၣ်ကန့ၣ်မး. မ့မ့ၢ်လၢ Netanyahu န့ၣ် လၢလံာ်ကြီကြာ်အမျိုး လံာ်အဝဲ ကဲထိၣ်လၢအအီၣ်တၢ်ညၣ်တမျိုး အဃိသတးဒီး ပှၤအီၣ်ဒိဝဲဒၣ်ပှၤလၢအပှံၤ ပှၤလၢအကျၢၤ ပှၤလၢအဒူ အခီပညီကကန့ၣ် ကဲ တမံၤဂ့ၤတလါဂ့ၤဒီး ပကဘၣ်ကွၢ်ကဒါက့ၤ ကီၢ်ခိၣ်ခံဂၤအံၤ အတၢ်ထံၣ် မ့ၢ်ကလဲၤက့ၤသးကဲကလဲၣ်ဒုးပတဲတသ့ဘၣ်. ဘၣ်ဆၣ်သနာ်က့ဒီး တၢ်ဂ့ၢ်တၢ်ကျိၤတခါအံၤ Axios ပာ်ဖျါဝဲဒၣ်ဖဲမဟါတနံၤ ဒီးမ့ၢ်တၢ်ဂ့ၢ်တၢ်ကျိၤတခါလၢပဖးဒုး ဒ်သိးယတဲန့ၣ်လီၤ တယာ်ပာ်စၢၤ တၢ်ကကန့ၣ် ကကဲထီၣ်ဒၣ်သး ကကဲထီၣ်တၢ် ကကဲထီၣ်ဒၣ်တၢ်အသးတနံၤ ဒီးကဲထီၣ်သပှၢ်ကတၢၢ်. Okay ထဲအံၤလီၤ တၢ်ဘျုး.